KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ဒူပလၢ်ယၤကီၢ်ရ့ၣ်အပူၤ ဖဲ 2025 နံၣ် လါဖ့ၤဘြူၤအါရံၤ 17 သီနံၤ တုၤ 18 သီနံၤ လၢ 2 သီတီၢ်ပူၤ တၢ်မၤဝဲ Ethnic Youth Exchange သးစၢ်တၢ်ဟ့ၣ်ခီဟ့ၣ်နီၤလိာ်သး တၢ်ရဲၣ်တၢ်ကျဲၤအဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲန့ၣ်လီၤ. KYO ကညီသးစၢ်ကရၢလီၢ်ခၢၣ်သး တီခိၣ်ရိၣ်မဲဝဲဒီး ကီၢ်ရ့ၣ်ပှၤဘၣ်မူဘၣ်ဒါတဖၣ် KYO ကညီသးစၢ်ကရၢလီၢ်ခၢၣ်သး ကီၢ်ရ့ၣ်ဒီးဒူပလၢ်ယၤကီၢ်ရ့ၣ်အပူၤ ကီၢ်ဆၣ်တဘ့ၣ်စုာ်စုာ် KYO ကညီသးစၢ်ကရၢ ပှၤဘၣ်မူဘၣ်ဒါခၢၣ်စးတဖၣ် KNU ဒူပလၢ်ယၤကီၢ်ရ့ၣ်အပူၤ ကလုာ်ဒူၣ်သးစၢ်ခၢၣ်စးတဖၣ် ကီၢ်ရ့ၣ်ဝဲၤကျိၤ ပှၤဘၣ်မူဘၣ်ဒါတဖၣ် ပာ်ဖှိၣ်မၤသကိးဝဲ Ethnic Youth Exchange သးစၢ်တၢ်ဟ့ၣ်ခီဟ့ၣ်နီၤလိာ်သး တၢ်ရဲၣ်တၢ်ကျဲၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. Ethnic Youth Exchange သးစၢ်တၢ်ဟ့ၣ်ခီဟ့ၣ်နီၤလိာ်သး တၢ်ရဲၣ်တၢ်ကျဲၤ ဘၣ်တၢ်မၤအီၤတၢ်ပညိၣ်န့ၣ် မ့ၢ်ဒ်သိးသးစၢ်တဖၣ် ကအဲၣ်လိာ်ကွံလိာ်သးဒီး ကအိၣ်ဒီးတၢ်ရ့လိာ်မုာ်လိာ်လၢအဂ့ၤတဖၣ်အဂီၢ်, လီၢ်ကဝီၤပူၤသးစၢ်တဖၣ် ကပာ်ဖှိၣ်မၤသကိးတၢ်တပူၤဃီကန့ၢ်အဂီၢ်, လီၢ်ကဝီၤပူၤတၢ်ဂုၤထီၣ်ပသီထီၣ်ကအိၣ်အဂီၢ်, ခါဆူညါတၢ်မၤကျဲသနူတဖၣ် ဒုးအိၣ်ထီၣ်ဝဲမိၢ်လံၤမိၢ်ပှၢ်ကန့ၢ်အဂီၢ်, ထံရူၢ်ကီၢ်သဲးဂ့ၢ်ဝီ တၢ်ဂဲၤလိာ်တၢ်ဟူးတၢ်ဂဲၤတၢ်အိၣ်သးတဖၣ်လၢ သးစၢ်ကြၢးသ့ၣ်ညါတဖၣ် ကဟ့ၣ်ခီဟ့ၣ်နီၤလိာ်သးကန့ၢ်အဂီၢ်, သးစၢ်တၢ်ကရၢကရိတခါစုာ်စုာ် အတၢ်ဟူးတၢ်ဂဲၤအကျါ တၢ်လၢကြၢးဟ့ၣ်ခီဟ့ၣ်နီၤလိာ်သးတဖၣ် ကဟ့ၣ်ခီဟ့ၣ်နီၤလိာ်သးအဂီၢ်ဒီး တၢ်အိၣ်မူကီၢ်ချၢလၢသးစၢ်တဖၣ်ကွၢ်ဆၢၣ်မဲာ်ဘၣ်တဖၣ် ကထုးထီၣ်ဖျါထီၣ်ဝံၤ ဟူသကိးကျဲ ဟံးစုနဲၣ်ကျဲဆီၣ်ထွဲအဂီၢ် တၢ်မၤဝဲတၢ်ရဲၣ်တၢ်ကျဲၤအဂ့ၢ်စံးဝဲန့ၣ်လီၤ. တၢ်ရဲၣ်တၢ်ကျဲၤအံၤအပူၤ တလၢသးစၢ်ကရၢခၢၣ်စးတဖၣ်, တလၢဖဲရဲၣ်ကီၢ်ကးခၢၣ်စးတဖၣ်, မီၣ်လမၠဲၣ်ကၠိဖိကရၢခၢၣ်စးတဖၣ်, ဘၣ်ထွဲနိၣ်တကီကီၢ်ဆၣ်ဒီဘ့ၣ် နွံၣ်အူတၢ်ပၢၢ်ဆၢ တၢ်ပာ်ဖျါထီၣ်သးကမံးတံာ်ခၢၣ်စးတဖၣ်, ဒူပလၢ်ယၤကီၢ်ရ့ၣ်ပူၤ ကီၢ်ဆၣ်တဘ့ၣ်စုာ်စုာ် ကလုာ်ဒူၣ်သးစၢ်ခၢၣ်စးတဖၣ်ဒီး KYO ကညီသးစၢ်ကရၢလီၢ်ခၢၣ်သး ကီၢ်ရ့ၣ်ကီၢ်ဆၣ်ခၢၣ်စးတဖၣ် ဟဲထီၣ်ဝဲခဲလၢာ်ပာ်ဖှိၣ် 80 ဂၤဘျဲၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ.